ဃိန့ၣ် ပဝဲမုၢ်မဆါတနံၤန့ၣ် ပမၤဒ်ဒီးပပှၤကလုာ်လၢပပှၤဒ် ပဒုးတၢ်စံးဘျုးဒ် ပမ့ၢ်မုၢ်မဆါတနံၤ ပပှၤလိၣ်ဘၣ်ပှၤမး ပပှၤကလုာ်နာ်က့လိၣ်ဘၣ်ပှၤ ပထံပကီၢ်နာ်က့ဘၣ်မ့ၢ်တၢ်ကီတၢ်ခဲန့ၣ်အိၣ်အဃိန့ၣ် မုၢ်မဆါတနံၤ ပပာ်ဖျါသးဒ်ဒီပုၢ်ဒီဝဲၢ်န့ၣ် စံးဘျုးစံးဖှိၣ်ဖးဒိၣ် အဲၣ်ဘၣ်ပဝဲဖးဒိၣ်နီၤ တၢ်အဲၣ်ဖးဒိၣ်ကလိ အသးတၢ်မၤတနံၤ ဂ့ၤတီၢ်တခါန့ၣ် ကဂ့ၤဒိၣ်န့ၢ်ဒၣ်လီၤဒ် မ့ၢ်တၢ်လၢယအဲၣ်ဒိးဒုးသ့ၣ်ညါလၢ ပဂီၤနၣ်ရံၣ်ဆၢကတီၢ်နၣ်ရံၣ် 10 ကလိနီၤ ကီဒ်နီၤ ပတၢ်အိၣ်သးန့ၣ် တၢ်တမံၤန့ၣ် ပတၢ်အိၣ်သးန့ၣ် ပဒုးသ့ကလုာ်ဒူၣ်အဂၤဘၣ်. ပတၢ်အိၣ်သးန့ၣ် လီၤဆီန့ၢ်ကလုာ်ဒူၣ်အဂၤ. ပကွၢ်လၢပတၢ်စံၣ်စိၤတဲစိၤအပူၤန့ၣ် လီၤဆီန့ၢ်ဒံးပပှၤဂၤ. အဃိန့ၣ် တၢ်ဟူးတၢ်ဂဲၤ ထံဂုၤကီၢ်တၢ်တၢ်ဟူးတၢ်ဂဲၤန့ၣ် တၢ်သးဆူၣ်အိၣ်လံ တၢ်သးဆါမ့ၢ်တအိၣ်န့ၣ် အကဲထီၣ်က့ၤတၢ်ကီတၢ်ခဲသ့. ဘၣ်မနုၤအဃိယတဲလၢတၢ်သးဆူၣ်အိၣ်လံ တၢ်သးဆါတဘၣ်အိၣ်န့ၣ် ဖဲပမ့ၢ်ပှၤတၢ်သးအဆၢကတီၢ်န့ၣ် ပမ့ၢ်တၢ်ဂံၢ်တၢ်ဘါအဃိဒီးပဂံၢ်ပဘါ, ဒီးလၢပတၢ်သးဆူၣ်အဖီခိၣ်န့ၣ် မ့ၢ်တလၢကွံာ်န့ၣ် အခီပညီန့ၣ် ကဲထီၣ်တၢ်ကီတၢ်ခဲသ့, လၢထံကတိၤခဲဒီးအဂီၢ်, အဝဲန့ၣ်န့ၣ် သုကဘၣ်ထံၣ်လိာ်သး လီၤတံၢ်လီၤဆဲး. ဘၣ်မနုၤအဃိခဲအံၤန့ၣ် ပပုၢ်ဖိဝဲၢ်ဖိလၢအိၣ်လၢထံချၢကီၢ်ချၢ အဝဲသ့ၣ်န့ၣ် ဆီၣ်ထွဲမၤစၢၤပှၤ ဂဲၤလိာ်ဝဲလၢတၢ်ဆီၣ်ထွဲမၤစၢၤ, ဒီးပခိၣ်ပနၢ်သ့ၣ်တဖၣ်န့ၣ် ဂဲၤလိာ်ဝဲလၢတၢ်ဆိကမိၣ်, ဒီးတၢ်ဃုကျဲဃုကပူၤ, ဒီးပပှၤကလုာ် တၢ်မုာ်တၢ်ခုၣ်ကအိၣ်လၢ ထံလီၢ်ကီၢ်ပူၤအဂီၢ်, ဒ်န့ၣ်အသိးပဝဲပှၤတၢ်သးလၢ ပအိၣ်ဖျါထီၣ်တဂီၤညါအံၤ, ပကဘၣ်ဂဲၤလိာ်လၢပတၢ်ခွဲးတၢ်ယာ် ဒ်ပသ့ပတၢ်ခွဲးတၢ်ယာ်အိၣ်ဒီးပှၤအသိးန့ၣ် ပကဘၣ်ဂဲၤလိာ်ဝဲ. အဃိသတးန့ၣ် တၢ်အိၣ်သးတဒ်သိးအဖီခိၣ်န့ၣ် တဂီၤညါအံၤ ယအဲၣ်ဒိးတဲဒ်အံၤ ပကဘၣ်အိၣ်ဒီးတၢ်သးဒူ, ပကဘၣ်အိၣ်ဒီးတၢ်သးဒူ သနာ်က့ဒီး ပတၢ်သးဒူအဖီခိၣ်န့ၣ် ပကဘၣ်အိၣ်ဒီးတၢ်သးဆါ ခံမံၤတမံၤ, အဲၣ်ဒိးဟ့ၣ်ဂံၢ်ဘါသုလၢ ယဆၢကတီၢ်န့ၣ် မိၢ်ပၢ်သ့ၣ်တဖၣ်န့ၣ် မုၢ်လၢ်တၢ်လၢသုဝဲသ့ၣ်, ကဲအသီတမံၤန့ၣ် တဘၣ်အိၣ်ဒီးလၢ တၢ် ယတၢ်ဆါအိၣ်တဖျၢၣ်လီၤ. ကလၢ် ကလၢ် ကလၢ်, အခါပနံၣ်န့ၣ်တထံၣ်, တၢ်လဲၤဂိၢ်မ့ၢ်ပနံၣ်န့ၣ် ကျိဆးဒဲးမ့ၢ်တထံၣ်ချုးန့ၣ်မနုၤ, အထီၣ်ဒ်တကးဘၣ်အသးကံၢ်ဒ့နၤ, အထီၣ်တုၤလၢသရၣ်ဘၣ်န့ၣ်ဘၣ် ဒ့က့ၤဂီၤဒီးဃီဒ်ပနံၣ် တဒ့က့ၤတလီၤ, ပှၤလၢသရၣ်အိၣ်ဆၢသရၣ် ဘၣ်အဖီခိၣ်န့ၣ်, အဖီခိၣ်အကူမ့ၢ်, အဒ့ဒီးယုၢ်ဒ့န့ၣ်, အဒီဘိဘိန့ၣ်, အဒီဘိပှၤလၢအဒ့ပှၤလဲၤဘိလၢမ့ၢ်, ဘၣ်လၢမ့ၢ်ဖီလာ်တထံၣ်အဘ့ၣ်အ့ဘီလၢအဖီခိၣ်ဘ့ၣ်, က့ၤဘိဒီဘိပှၤသးခါတတီၤ, နတၢ်ကနမ့ၢ်ခါနဘၣ်ဆီၣ်တံၢ် ထီဝဲဒံးဘၣ်န့ၣ်, နအိၣ်ယံၤလီၤဆၣ်တက့ၢ်နီၤ, ခဲကစ့ၢ်ခိၣ်ပဲဘၣ်န့ၣ်နၤနီၤ, လၢတပၢၢ်န့ၣ်, ပသးလီလၢကျိာ်ပူၤ, ပဖိပဖိကလိာ်ကလာ်လဲၤဝဲတီၢ်, ခါဘၣ်ဘၣ်, ခါကျိခါဃံလဲၣ်, ထံလီၤဘၣ်ကဲဒၣ်န့ၣ်, ထံလီၤဘၣ်ကဲဒၣ်, ကနၣ်, မိၢ်ပျၢ်လၢ်,